Okay, ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးနီၤ, အိၣ်ဆူၣ်အိၣ်ချ့ကိးဂၤဒဲး, တနံၤညါအံၤဒ်ပထံၣ်လိာ်ကဒီးသးလၢတၢ်ကစီၣ်လၢမ့ၢ်ဝဲဒၣ်ခံဝီတဝီ ပသ့ၣ်ညါဝဲလၢ line July ထီၣ်ဝဲဒၣ် 8 သီလၢမုၢ်ဃ့ၢ်လီၤတကပၤမ့ၢ်နီၤ, လၢကီၢ်မုၢ်နုာ်အံၤ, မ့မ့ၢ်လၢကီၢ်မုၢ်ထီၣ်တကပၤဒီးကမ့ၢ်ဝဲဒၣ်လၢ 9 သီနံၤနုာ်လီၤလံမ့ၢ်နီၤ. တၢ်ကစီၣ်တနံၤညါလၢကတဲပၠးဒီပုၢ်ဒီဝဲၢ်န့ၣ် တၢ်ဘျးစဲသးဒီးတၢ်ဂ့ၢ်တၢ်ကျိၤဒီးတဘျုးပတီၢ်ညါ, သနာ်က့တၢ်ကစီၣ်ဒီးပကလဲၤဆိတပတီၢ်လီၤ. ယဆိကမိၣ်န့ၣ် ဒီဒူၣ်ကွဲး အဝဲပကတဲပ update အီၤတလၢာ်လၢၤဘၣ်မ့ၢ်နီၤ, ဘၣ်မနုၤအဃိလဲၣ် ဟးထီၣ်န့ၣ် ပရူၤကနၤန့ၣ် အိၣ်ဒီးတၢ်ဂ့ၢ်အါမံၤဖီခိၣ်လီၤ. သနာ်က့ပဟံးဝဲဒၣ်တၢ်ကစီၣ်တဟါညါအီၤဒ်န့ၣ် ယဟံးဝဲတၢ်ကစီၣ်လၢပသ့ၣ်ညါဝဲဒၣ်လၢအရ့ဒိၣ်အိၣ်တခါအံၤခါ, ခီပညီခဲခဲအံၤလၢကၠိၣ်ဒိဒီးကီးတၢ်ကစီၣ်တၢတခါမ့ၢ်နီၤ. တၢတခါန့ၣ် ယကဘိးဘၣ်ထီၣ်န့ၣ် ပၠးဒီပုၢ်ဒီဝဲၢ်လၢမ့ၢ်ဝဲတၢ်ကစီၣ်တၢတဖျၢၣ်လၢမ့ၢ်ဝဲကီးတရံးဒီးကၠိၣ်ဒိန့ၣ် သုးမီၤစိရိၤသုးကျိၤသ့ၣ်တဖၣ် ဟူးဂဲၤဒိၣ်ထီၣ်ဝဲ ဒိၣ်ဒိၣ်မုၢ်မုၢ်လၢကထီၣ်ရှဲပျီဝဲတၢ်လီၢ်ဟီၣ်ကဝီၤလၢ ခီပညီ တၢ်လၢကၠိၣ်ဒိတၢ်ပၢအီၤဒ်န့ၣ် အဝဲ ဒီးနဘူးတပၤမ့ၢ်နီၤ, ခီပညီလၢအဝဲဒၣ်တနံၤဆါတပၤလၢသုးက့ 7 တၢ်ပၢတပၤန့ၣ် အဝဲကရှဲပျီဝဲဟီၣ်ကဝီၤတၢ်လီၢ်လၢ ပှၤတၢ်ပၢၢ်ဆၢဟူးဂဲၤဝဲအလီၢ်န့ၣ် အဝဲသ့ၣ်စးထီၣ်ဝဲတၢ်ရဲၣ်တၢ်ကျဲၤလံ, ဒီးကျိဖးဒိၣ်သ့ၣ်တဖၣ်လီၤသဖိခးလီၤတၢ်လံ. ဒီးခံဂၤတခါန့ၣ် ကပိာ်ထွဲထီၣ်အသးစ့ၢ်ကီးဝဲဒၣ်ဒီးတၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်သုးက့ 2 တၢ်ဒုးကစီၣ်မ့ၢ်နီၤ, သုးက့ 2 တၢ်ဒုးကစီၣ်န့ၣ် ဖဲတနံၤညါအံၤ ပသ့ၣ်ညါလၢလါ July ထီၣ်ဝဲဒၣ် 8 သီ 2024 နံၣ် လၢပသ့ၣ်ညါဝဲဒၣ်တီအူကီၢ်ရ့ၣ်လၢဒီဖးခိၣ်ကီၢ်ဆၣ်တပၤလၢပသ့ၣ်ညါဝဲဒၣ်သးဒီဒီးတီအူဘၢၣ်စၢၤကျဲတၢ်လ့ၣ်လိၤဖဲ 13 မံၤလး ဒီး 6 မံၤလး 7 မံၤလး ဘၢၣ်စၢၤတၢ်ဒုးကဲထီၣ်ဖဲန့ၣ် သုးမီၤစိရိၤသံဝဲဒၣ် 20 ဂၤလၢသုးက့ 2 တၢ်ဒုးကစီၣ်တခါ. မ့ၢ်ဝံၤန့ၣ် ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်လၢမဟါတဟါယဖးဖျါစ့ၢ်ကီးဝဲဒၣ် အဝဲပထံၣ်ဝဲဒၣ်လၢပှၤကွဲးဝဲလၢ page နီတဂၤတၢ်ကွဲးအိၣ်တခါမ့ၢ်နီၤ, တၢ်ကစီၣ်လၢအတူးတခါန့ၣ် ဟးထီၣ်ဝဲဒၣ်လၢပသ့ၣ်ညါဝဲဒၣ်လၢ KNU အဝဲ KNLA သုးခိၣ် အဝဲဘၣ်တၢ်ဆီတလဲအလီၢ်တခါ သုးမုၢ်ခိၣ်ဒီးအဝဲဒၣ် KNU ခိၣ်နၢ်လီၢ်လံၤဘၣ်တၢ်ဆီတလဲအလီၢ်တခါန့ၣ် အခဲအံၤ KNU ပှၤကတိၤတၢ်ပၢပဒိၣ်စီၤကျၢၤစ့က့ၤ အဝဲကတိၤဘၣ်ဂီၢ်က့ၤဝဲဘၣ်ဃးတၢ်ကစီၣ်သ့ၣ်တဖၣ်န့ၣ် သုးမီၤစိရိၤထုးထီၣ်ဝဲဒၣ်တၢ်ကစီၣ်အတူးအယိာ်ဘျၣ်သ့ၣ်တဖၣ်န့ၣ် ပဘၣ်ပလီၢ်ပသးတၢ်ဂ့ၢ်တၢ်ကျိၤဒီး ယကတဲပၠးဒီပုၢ်ဒီဝဲၢ်တခါ ဒ်သိးအဝဲခီပညီတၢ်ဂ့ၢ်ခိၣ်တီန့ၣ် ဟ့ၣ်ဝဲဒၣ်လၢ ဒ်သိး KNU KNLA သ့ၣ်တဖၣ် တၢ်ကရၢကရိကလီၤပှီၢ်အဂီၢ်န့ၣ် သုးမီၤစိရိၤထုးထီၣ်ဝဲတၢ်ကစီၣ်လၢအယိာ်ဘျၣ်အိၣ်ဝဲဒၣ်မ့ၢ်နီၤ. ဒီး တၢ်ကစီၣ်လၢအလီၢ်ခံကတၢၢ်တခါန့ၣ် ကမ့ၢ်ဝဲတၢ်ဂ့ၢ်တခါဃီလၢ ယဆိကမိၣ်အဝဲဘျးစဲသးဖဲလၢအဝဲကီးတရံးအဝ့ၢ်ကပိာ်ကပၤဒီးသုးမီၤစိရိၤဟးဟံးအီၣ်ဝဲဒၣ်ကမျၢၢ်ဆၣ်ဖိကီၢ်ဖိ ဒီးခးအီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤမ့ၢ်နီၤ, ကပိာ်ထွဲထီၣ်အသးတၢ်မ့ၢ်ဝဲတၢ်ကစီၣ်လၢအလီၢ်ခံကတၢၢ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်န့ၣ် ပသ့ၣ်ညါဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် အဝဲဒၣ်ပသ့ၣ်ညါ KNU ဒူပျၢ်ယၤကီၢ်ရ့ၣ်ဒီး အဝဲဒၣ်ဟီၣ်ကဝီၤလၢအမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ်အဘၢၣ်စၢၤ ပကတဲမးတၢ်ကတိၤလၢလၢာ်န့ၣ် KNLA သုးက့နီၣ်ဂံၢ် 7 ဒီးသုးက့ 6 အဘၢၣ်စၢၤ လီၤဆီဒၣ်တၢ်အဝဲဒၣ်ကၠိၣ်ဒိဒီးကီးတရံးဟီၣ်ကဝီၤသ့ၣ်တဖၣ်န့ၣ် စးထီၣ် ဟီၣ်ကဝီၤသ့ၣ်တဖၣ်န့ၣ် စးထီၣ်ခးလီၤဝဲဒၣ်တၢ်ဒီးကဘီယူၤ တဲဝဲဒၣ်မး သုးမီၤစိရိၤတဖၣ်စးထီၣ်ခးလီၤတၢ်ဒီးကဘီယူၤ ဟဲတၢၤလီၤတၢ်ဒီး drone မ့ၣ်ပိၢ်ဒီးခးလီၤဝဲကျိဖးဒိၣ်တဖၣ်လံ. ဟီၣ်ခိၣ်မဲာ်ဖံးခိၣ်တခီအသုးကျိၤတဖၣ်စးထီၣ်ဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ်လံန့ၣ်လီၤ. ကညီကီၢ်စဲၣ်အပူၤ ကီးတရံးကီၢ်ဆၣ် ကၠိၣ်ဒိ ကီးတရံးကီၢ်ဆၣ်ဒီးကၠိၣ်ဒိဟီၣ်ကဝီၤတကပၤ ဟီၣ်ကဝီၤဖဲကီးတရံးသဝီကရူၢ်တဖၣ်မ့ၢ်ဂ့ၤ သုးမီၤစိရိၤစးထီၣ်ဝဲတၢ်ကထီၣ်ရှဲမၤပျီဟီၣ်ကဝီၤ ခီပညီန့ၣ် နယ်မြေ အဝဲ စိုးမိုးရေး အဝဲ နယ်မြေရှင်းလင်းရေး နယ်မြေစိုးမိုးရေး ပယီၤမၤဝဲဒ်န့ၣ် ကမၤရှဲဝဲခဲလၢာ်လီၤ. ဟဲထီၣ်မၤရှဲဝဲနီၤ တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် အဝဲပကနၣ်ကယီကယီနီၤ အလဲၤသးလၢအဂ့ၢ်ဒ်လဲၣ်နီၤ အဝဲန့ၣ်တၢ်ကစီၣ်ဒီးဟဲဒ်တၢ်ကစီၣ်လီၤမးနီၤ. ဒီးစးထီၣ်ဝဲဒၣ်ဖဲနီၤ အဝဲတၢ်ရှဲပျီဟီၣ်ကဝီၤသုးကျိၤတဖၣ်ဟဲထီၣ်ဝဲဒီး သုးမီၤစိရိၤကဘီယူၤမ့ၢ်ဂ့ၤ drone ကျိဖးဒိၣ်တဖၣ်န့ၣ် ခးလီၤဝဲဒိၣ်ဒိၣ်မုၢ်မုၢ် ဒိၣ်ဒိၣ်မုၢ်မုၢ်လံန့ၣ်လီၤ. ပှၤဟီၣ်ကဝီၤဖိတဖၣ်စံးဝဲဒၣ်စ့ၢ်ကီးလီၤ. ဖဲလါ July 7 သီ 2024 အနံၤ ကဘၣ်ဝဲဒၣ်ဖဲဟါလီၤခီ 6 နၣ်ရံၣ် မံးနံး 30 အဆၢကတီၢ်အခါ ပျၢ်မတၤ ပျၢ်မတၤအံၤဒီးနဘူးနီၤ ခီပညီန့ၣ် ပျၢ်မတၤအံၤ နဘူး တၢ်တပၤခီလၢသုးက့ 7 လံမးနီၤ. အဝဲခီပညီမ့ၢ်ဝဲဒၣ်ကီၢ် ဖဲန့ၣ်ကီၢ်ဆၣ်တဘ့ၣ်ဃီလီၤ. ပမ့ၢ်တဲမ့ၢ်ဝဲဒၣ်လၢနဘူးတပၤန့ၣ် မ့ၢ်တနံၤဆါကီၢ်ဆၣ်ပူၤနီၤ ပျၢ်မတၤအံၤ နဘူးအဘၢၣ်စၢၤ KNLA သုးပာ်ဖှိၣ်ဒီး အဝဲသုးမီၤစိရိၤ သုးမီၤစိရိၤ သုးကျိၤတဖၣ် သုးကျိၤပာ်ဖှိၣ်တဖၣ် တၢ်ဒုးကဲထီၣ်တ့ၢ်ဝဲဒၣ်ဖဲမဟါကတနံၤ လါ July အဝဲဒၣ် 7 သီ 2024 နံၣ်န့ၣ် တၢ်ဒုးကဲထီၣ်ဝဲလံမးနီၤ. လၢ KNLA သုးပာ်ဖှိၣ်ဒီး သုးမီၤစိရိၤသုးပာ်ဖှိၣ်တဖၣ်အဘၢၣ်စၢၤဝဲန့ၣ် တၢ်ဒုးကဲထီၣ်ဝဲန့ၣ်လီၤ. သုးမီၤစိရိၤနဘူး မ့ၢ်ဝဲဒၣ် 547 အသုးတးတကပၤ ခးစၢၤဝဲဒၣ်ကျိဖးဒိၣ် ဒီးလၢနဘူးဟီၣ်ကဝီၤပူၤ လၢတနံၤဆါပူၤ BGF လၢအမ့ၢ် ဗိုလ်မြခိုင် မးနီၤ sorry ကွဲးလီၤအမံၤလၢ န့ၣ်ဖးဘၣ်မံၤလၢ ဗိုလ်မြလှိုင် မး တၢ်အမံၤလၢကီၢ် ဗိုလ်မြခိုင် BGF ဗိုလ်မြခိုင် ဒီးအပှၤသ့ၣ်တဖၣ်န့ၣ် ခးစ့ၢ်ကီးဝဲဒၣ်ကျိဖးဒိၣ် ခးစၢၤဝဲသုးမီၤစိရိၤကျိဖးဒိၣ်စ့ၢ်ကီး ဒီးကျိဖးဒိၣ်သ့ၣ်တဖၣ်နီၤ အဝဲ ဒီးကျိဖးဒိၣ်သ့ၣ်တဖၣ်န့ၣ် အဝဲပသ့ၣ်ညါလၢနီၤ ဒီးသူဝဲဒၣ်ဒီး drone တကးဘၣ်နီၤ အဝဲလၢ ဗိုလ်မြခိုင် အဖွဲ့န့ၣ် သူဝဲဒီး drone သၢဘ့ၣ် BGF န့ၣ် ဒီးခးဒီးကျိဖးဒိၣ်ခးစၢၤဝဲပယီၤစ့ၢ်ကီးနီၤ သူဝဲဒၣ်ဒီး drone ဖ ဖဲန့ၣ်သၢဘ့ၣ်စ့ၢ်ကီးလီၤ. ကျိဖးဒိၣ်ချံတဖၣ်လီၤတဲာ်ဝဲလၢယၤကိၣ်သဝီတကပၤလီၤ. ကီးတရံးပူၤသုးမီၤစိရိၤတဖၣ်စ့ၢ်ကီးခးဝဲကျိဖးဒိၣ်, ဒီးကီးတရံးဒီးကၠိၤဒိ သုးမီၤစိရိၤသုးကျိၤတဖၣ်ဟဲထီၣ်ဝဲလၢဝ့ၢ်ချၢသဝီချၢဒီး ဟဲထီၣ်ဝဲလၢအ့ရှါကျဲမုၢ်တကပၤအဃိ ကဘီယူၤ ကျိဖးဒိၣ်ဒီး drone တဖၣ်ခးဃီၤဝဲဒၣ်ဂီၢ်မုၢ်ဂီၢ်ပၤလံန့ၣ်လီၤ. ဆၢကတီၢ်ခဲအံၤ ကၠိၤဒိနီၣ်တပှဲ သဝီတဖၣ်စံး နီၣ်တပှဲ အဝဲနီၣ်တပှဲသဝီဖိတဖၣ်စံးဝဲလီၤ. ဆၢကတီၢ်ခဲအံၤ KNU KNLA သုးက့နီၣ်ဂံၢ်နွံတၢ်ပၢဟီၣ်ကဝီၤ သဝီဒ်အမ့ၢ်ဝဲဒၣ် ပျၢ်မတဲ နဘူ နီၣ်တပၢ် ကမၣ်ယၤ ယ့လၢကိ ယၣ်ကိၣ် နီၢ်နိ သဝီတဖၣ်အံၤ KNLA ဒီးသုးပာ်ဖှိၣ်တဖၣ် ဟူးဂဲၤဝဲဒုးယၤဟီၣ်ကဝီၤသ့ၣ်တဖၣ်အံၤန့ၣ် သုးမီၤစိရိၤ သုးကျိၤတဖၣ် ကဟဲထီၣ်ရှဲဝဲဟီၣ်ကဝီၤတဖၣ်အဃိ သဝီဖိတဖၣ် ပှၤဟီၣ်ကဝီၤတဖၣ်ဘၣ်ကွၢ်ဆၢၣ်မဲာ်ဝဲဒီးသတူၢ်ကလာ်တၢ်သုးလီၢ်သုးကျဲန့ၣ်လီၤ. လၢသုးက့နွံမုၢ်နၢ်အံၤ ဆိကမိၣ်တၢ်ဟူးတၢ်ဂဲၤအိၣ်လီၤမ့ၢ်နီၤ, တၢ်မ့ၢ် တၢ်ခွဲးတၢ်ယာ်တအိၣ်လၢတဲဖျါဒီးပတတဲခဲလၢာ်ဘၣ်မ့ၢ်နီၤ န့ၣ်လီၤ. ဒီးဝဲဒၣ် ကီးတရံးကလံၤထံးတကပၤ ပှၤလၢအအိၣ်ဖဲ ကၠိကပၤ ဖဲကီးတရံးကလံၤထံးဝ့ၢ်တကပၤ ပှၤအိၣ်လၢအအိၣ်ဖဲဒၣ်ကၠိကပၤဖဲန့ၣ်တဂၤ ပာ်ဖျါထီၣ်ဝဲ တဲဝဲဒၣ် သုးမီၤစိရိၤတဖၣ်စးထီၣ်ဟးဝဲထီၣ်ဝဲဒၣ်လၢကၠိဒိ အဝဲသ့ၣ်န့ၣ် စးထီၣ်ဟဲဝဲလၢကၠိဒိတကပၤဝံၤ ကနုာ်လီၤဝဲဆူ ကနုာ်လီၤဝဲဒၣ်လၢဃိ အဝဲ ကနုာ်လီၤဝဲ ကနုာ်လီၤ ဃိဝဲဒၣ်သဝီတဖၣ်ဝံၤဒီး ကနုာ်လီၤ ဃိဝဲသဝီလၢကီးတရံးတကပၤ ကီးတရံးတကပၤစ့ၢ်ကီးလီၤ. တဲဝဲဒၣ်တၢ်လီၢ်တဖၣ်အံၤအိၣ်ဝဲဒၣ်ဒီး တဲဝဲဒၣ် ခီဖျိလၢတၢ်လီၢ်သ့ၣ်တဖၣ်အံၤအိၣ်ဝဲဒၣ်ဒီး တဲဝဲဒၣ် KNLA ဒီး PDF အဃိ ဆၢကတီၢ်ခဲအံၤသဝီတနီၤ သဝီဖိတဖၣ်ဘၣ်ဃ့ၢ်ဝဲလၢတၢ်ကရီကဒါအပူၤလံန့ၣ်လီၤ. ပဟဲက့ၤတုၤလၢကီးတရံးအပူၤ တအိၣ်တယံာ်ဝဲတလါဒံးဘၣ်ဒီး ခဲအံၤပဘၣ်ဃ့ၢ်ခိၣ်ခံကဒါလီၤ တဲဝဲဒၣ်. ကျိဖးဒိၣ်နာ်က့ခးလီၤဝဲဒၣ်စဲးပတၢၢ်ဘၣ် သုးမီၤစိရိၤ BGF သ့ၣ်တဖၣ်ခးလီၤလဲၤလိၤလီၤ. သုးမီၤစိရိၤသုးကျိၤတဖၣ်န့ၣ် ကဟဲထီၣ်ရှဲဝဲဟီၣ်ကဝီၤ ဟဲထီၣ်ဝဲတၢ်ရဲၣ်တၢ်ကျဲၤအံၤ ကၠိဒိဟီၣ်ကဝီၤန့ၣ် BGF ဘိဝ့အီၤ ဒီးအသုးရ့ၣ် ဒီးဘိမၠၣ်ခၣ်အသုးရ့ၣ်ဒီး တကပၤဃီန့ၣ် ပၣ်ဝဲဒၣ်ဒီး ကၠၤအ့ဘီၣ်ဒီးမူၤသီခါ အဝဲဒီးပိာ်ပံၣ်အပှၤ DKBA တဖၣ်န့ၣ် ဟဲပၣ်ဃုာ်ဝဲသပှၢ်ကတၢၢ်လီၤ. တမ့ၢ်လၢတၢ်တဲလိာ်ကွဲဘၣ် တဲဝဲဒၣ်မ့ၢ်နီၤ. သုးကျိၤတၢ်ဘံၣ်တၢ်ဘၢအဂီၢ်န့ၣ် ဘၣ်ဃးဝဲဒၣ်လီၤ BGF ဒီး ကၠၤအ့ဘီၣ်ဒီးမူၤပိာ်ပံၣ် DKBA ပှၤတဖၣ် ဆှၢဝဲသုးမီၤစိရိၤ ဆှၢစၢၤဝဲကျိတၢ်ဖိတၢ်လံၤ ဆှၢထီၣ်ဝဲ အဝဲတၢ်ဘံၣ်တၢ်ဘၢ ဟံးန့ၢ်ဝဲသုးမီၤစိရိၤကးက့သုးကျိၤ ခီပညီန့ၣ် မီၤစိရိၤသုးကျိၤမ့ၢ်ဟဲန့ၣ် အဝဲသ့ၣ်န့ၣ် လၢပှၤမဲာ်ညါန့ၣ် ဟးဟံးန့ၢ်ဝဲတၢ်ဘံၣ်တၢ်ဘၢဒ်န့ၣ် ဟဲဝဲဒၣ်နဲၣ်ကျဲန့ၣ် ဟီၣ်ကဝီၤသဝီဖိသ့ၣ်တဖၣ် ထံၣ်ဝဲလၢအမဲာ်လီၤ. အဝဲသ့ၣ်ပီဃုာ်အသးဒီးသဝီဖိတနီၤလၢ အဆီၣ်ထွဲမၤစၢၤဝဲဒၣ်သုးမီၤစိရိၤအိၣ်ဝဲအဃိန့ၣ် သဝီဖိသ့ၣ်တဖၣ်လၢအဂၤတဲဘူးတၢ်တဘူၣ်ဘၣ်. ပှၤသ့ၣ်တဖၣ်အံၤကတိၤတၢ်လၢကညီလီၤ. သးတလီၤကညီဘၣ်. တဲဝဲမျးကယၤပှဲၤပှဲၤလီၤ. ဒီးတၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် တဲဝဲဒၣ်နီၤ သဝီဖိတဖၣ်ထံၣ်ဝဲဒၣ်လၢအမဲာ်ပှဲၤပှဲၤလၢတၢ်အိၣ်သးအံၤလီၤ. ဆၢကတီၢ်ခဲအံၤ မၠၣ်ဝတံၤကီၢ်ဆၢ ပနံာ်တၢ်ကးကျဲတဖၣ်ကတၢၢ်တၢၢ်န့ၣ် BGF ဒီး သုးမီၤစိရိၤဒီး PC တဖၣ်ဃ့ဝဲ တၢ်ခိတၢ်သွဲဒ်အံၤဒ်ရၢထီၣ် တုၤဒၣ်လဲာ်လၢဃ့ဝဲပှၤနီတဂၤခိသွဲလံန့ၣ်လီၤ. ခီပညီ နမ့ၢ်လ့ၣ်လိၤက့ၤထီၣ်လၢအတၢ်သမံသမိးအဂ့ၤမဲာ်ညါန့ၣ် နကဘၣ်ဟ့ၣ်စ့ဝံၤမးဒီးတၢ်ပျဲနၤလၢနလ့ၣ်လိၤက့ၤထီၣ်န့ၣ်လီၤ. ပှၤသဝီဖိလၢတူၢ်ဘၣ်တၢ်ဒီဒူၣ်ဒီထၢသ့ၣ်တဖၣ် လၢတပာ်ဖျါမံၤဝဲတဖၣ် တဲဝဲဒၣ်လီၤတံၢ်န့ၣ်လီၤ. အဝဲဒၣ် နမ့ၢ်သံကွၢ်လၢအသ့ၣ်ခိၣ်နၢ်ဒီး ကတဲဝဲဒၣ်လၢပှၤဒုးအ့ၣ်လီၤတၢ်န့ၣ် တၢ်ပှၤတဲပူၤခိၣ်တယာ်ဘၣ်လီၤမ့ၢ်နီၤ. တၢ်စီၤကံဒ်န့ၣ် တမ့ၢ်တၢ်ကလီကလီဘၣ်နီၤ. ပမ့ၢ်ဒွးထီၣ်က့ၤတၢ်လၢအနံၣ်တဖၣ်နံၣ်န့ၣ် အဝဲအလုၢ်အလၢ်သကဲးပဝးန့ၣ် မ့ၢ်တၢ်ဒ်အံၤလီၤ. အဃိန့ၣ် တၢ်နာ်တကဲမ့ၢ်နီၤ ပတဲမုၢ်တနံၤဒီး အခါလၢကလီၤဝဲဒ်ကလီၤဝဲလီၤမ့ၢ်နီၤ. အဝဲပၣ်ဃုာ်ပၣ်ဂီၢ်ဖဲန့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် အဝဲန့ၣ် တၢ်ကစီၣ်ဝဲစ့ၢ်ကီးန့ၣ် ပသ့ၣ်ညါလၢကညီကွဲၤလ့လိၤ KNC စ့ၢ်ကီးန့ၣ် ကွဲးလီၤဝဲဒ်န့ၣ်အသိးစ့ၢ်ကီးလၢအိၣ်ဝဲလီၤသုးမုၢ်နံၤလီၤဖးဝဲန့ၣ် အိၣ်မ့ၢ်ဒ်န့ၣ်လီၤ. ပကလဲၤကဒီးတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါန့ၣ် ပသ့ၣ်ညါဝဲဒၣ်လၢ သုးက့ခံတၢ်ဒုးကစီၣ်ဒီပုၢ်ဒီဝဲၢ်မ့ၢ်နီၤ. ပသ့ၣ်ညါဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU တီအူကီၢ်ရ့ၣ် လၢအအိၣ်သူၣ်လီၤသးလၢပကိကီၢ်ခီတကပၤ လၢပသ့ၣ်ညါဝဲဒၣ်ပကိကီၢ်ခီဒိၣ်မ့ၢ်နီၤ. လၢပသ့ၣ်ညါဝဲဒၣ်လၢ KNU တီအူကီၢ်ရ့ၣ် KNLA သုးက့နီၣ်ဂံၢ်ခံ အဟီၣ်ကဝီၤပူၤ လၢအမ့ၢ်ဝဲဒီၣ်ဖးခိၣ်ကီၢ်ဆၣ် သၣ်ဒီးဝ့ၢ်ဒီးတီအူဝ့ၢ်ဘၢၣ်စၢၤ သုးမီၤစိရိၤသိလ့ၣ်လၢအလ့ၣ်လိၤပိာ်လိၤခံဘၣ်တၢ်ထုးဝဲဒီးမ့ၣ်ပိၢ်တၢ်ခးစဲးပြဲးအဃိ သုးမီၤစိရိၤသံဝဲ20 ဂၤန့ၣ် KNLA သုးက့နီၣ်ဂံၢ်ခံ သုးရ့ၣ်ယဲၢ် သီသံခိၣ်ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဆၢကတီၢ်ဖဲလါယူၤလံ 8 သီ 2024 အနံၤ ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ် 45 မံးနံး အဆၢကတီၢ်န့ၣ် ဖဲသၣ်ဒီး 13 မံးလး ပသ့ၣ်ညါဝဲလၢ အဝဲဒီၣ်ဖးခိၣ်ကီၢ်ဆၣ်တပၤ သန်းဒီ 13 မံၤလၢ် သုးမီၤစိရိၤအသုးသိလ့ၣ် ဟဲလီၤဝဲပိာ်လိာ်အခံသၢခိၣ် ဟဲလီၤဝဲဒၣ်ဆူတီအူဝ့ၢ်တကပၤ ဟဲတုၤဝဲဖဲကျဲဖးဖီနီၤ KNLA သုးက့နီၣ်ဂံၢ် 2 သုးရ့ၣ် 5 ဒီး PDF သုးပာ်ဖှိၣ်တဖၣ် အိၣ်ခိးထုးဒီးခးဝဲဒီးမ့ၣ်ပိၢ်ဖဲ အိၣ်ခိးထုးဒီးမ့ၣ်ပိၢ်ဝံၤ ခးဝဲဖဲ 5 မံၤလၢ်ဒီး 6 မံၤလၢ် ဖဲသ့ၣ်ဖိကျါဖဲန့ၣ်ဝံၤဒီး တၢ်ဒုးကဲထီၣ်ဝဲတတီၤဒိၣ်ဒိၣ်, ဒီးတၢ်ဒုးကတီၢ်ဝဲန့ၣ် တၢ်သ့ၣ်ညါလၢသုးမီၤစိရိၤသံဝဲ 20 ဂၤဒီးလီၤတံၢ်လံ ဘၣ်ဒိစ့ၢ်ကီးအိၣ်လီၤ. တၢ်ဒုးဝဲန့ၣ်မ့ၢ်ဝဲ separate တၢ်ဒုးလီၤ. ပပှၤဂံၢ်စၢ်အဃိဒီးနီၤ ပပှၤတပၤဂံၢ်စၢ်အဃိ ပလဲၤ ပခးဝဲဒီး ပဂုၤက့ၤပခံလီၤ. ပလီၢ်ကီတၢ်စုကဝဲၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ ပတဖိထီၣ်တဘူၣ်ဘၣ်. ခီဖျိလၢပပှၤနီၣ်ဂံၢ်စၢ်အဃိ လၢဒုးယၤ separate အဝဲအံၤန့ၣ် မ့ၢ်ဝဲဒၣ် separate ဒုးယၤလီၤ. တမ့ၢ်လၢဒုးယၤလၢ အဝဲဒုးယၤဖးဒိၣ်ဘၣ်အဃိတၢ်ဒီး ပသုးဂံၢ်ဘါအဖီခိၣ်ဒီးတၢ်အိၣ်သးအဖီခိၣ်န့ၣ် တၢ်ဒုးကဲထီၣ်ဝံၤဒီးပထုးသဒၢက့ၤပပှၤအဃိန့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ် 2 သုးရ့ၣ် 5 ပှၤဘၣ်မူဘၣ်ဒါတဂၤစံးဝဲလီၤ. Separate တၢ်ဒုးန့ၣ် မ့ၢ်ခးန့ၣ်ဘၣ်လံ တလိၣ်ဘၣ်နီၤ တၢ်စုကဝဲၤန့ၣ် ပှၤသးသမူန့ၣ် ရ့ဒိၣ်န့ၢ်စုကဝဲၤဒံးနီၤ အဝဲပထုးပပှၤမ့ၢ်န့ၢ် ပထုးသဒၢသးမ့ၢ်န့ၢ်ဘၣ်လီၤ. ပှၤကညီတဂၤန့ၣ် အဝဲမ့ၢ်ဘၣ်လီၤလၢတၢ်ဒုးဘူးကလီကလီဒီပုၢ်ဒီဝဲၢ်နီၤ ဘၣ်ကြၢးတဲရ့ဒိၣ်န့ၢ်တၢ်စုကဝဲၤအစးတဖၣ်အစးမး တၢ်စုကဝဲၤန့ၣ် နဘီသ့နတ့သ့နဃုသ့လီၤ ဃုကျိၣ်ဃုစ့န့ၣ် ကယီယီမးနီၤ အဃိတၢ်န့ၣ် တလိၣ်ဘၣ် အဝဲန့ၣ်အီၤဒုးဒီး separate တၢ်ဒုး ပမ့ၢ်ကွၢ်န့ၣ် မူဒါဖးလၢပှဲၤလံမးနီၤ လၢဂံၢ်ဘါအဖီခိၣ် တၢ်အိၣ်သးအဖီခိၣ်ဒီး နဘၣ်ဒုးလၢတၢ်ကူၣ်သ့အပူၤစ့ၢ်ကီးလီၤ. အဝဲန့ၣ် ဟ့ၣ် credit စ့ၢ်ကီးလၢသုးက့နီၣ်ဂံၢ် 2 နီၤ သုးရ့ၣ် 5 တၢ်ဟူးတၢ်ဂဲၤလၢအဂ့ၤကတၢၢ်စ့ၢ်ကီးန့ၣ်လီၤ. ပကလဲၤကဒီးဝဲတၢ်ကစီၣ်တၢ်ဂ့ၢ်တၢ်ကျိၤသၢခါတခါဒီပုၢ်ဒီဝဲၢ်မးနီၤ တၢ်ကစီၣ်တၢ်ဂ့ၢ်တၢ်ကျိၤသၢခါတခါအံၤန့ၣ် ဒ်သိး KNU KNLA ကလီၤပှီၢ်အဂီၢ် ကလီၤပြံလီၤပြါ ဟါမုၢ်ဟါမၢ်အါထီၣ်အဂီၢ်န့ၣ် သုးမီၤစိရိၤထုးထီၣ်တၢ်ကစီၣ်လၢအကမၣ်တဖၣ် တဲဝဲဒၣ်ဒ်န့ၣ်မးနီၤ. တၢ်ကစီၣ်ခိၣ်တီန့ၣ် ကညီဒီကလုာ်စၢဖှိၣ်ကရၢ လၢတၢ်သ့ၣ်ညါလၢအမ့ၢ်ဝဲဒၣ် Karen National Union ကညီ KNU ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် Karen National Liberation Army လၢအမ့ၢ်ဝဲ အဝဲဒၣ်ပသ့ၣ်ညါလၢ အဝဲ KNLA အဝဲ လၢပယီၤကိးဝဲဒၣ်လၢ KNU န့ၣ် ကရင်အမျိုးသားအစည်းအရုံး မးနီၤ လၢဒ်န့ၣ် လၢအဝဲတခါန့ၣ်အီၤဒ်န့ၣ် ကရင်အမျိုးသားလွတ်မြောက်ရေးတပ်မတော် ဒ်န့ၣ်မးနီၤ တၢ်ဖံးသကိးမၤသကိးတၢ်အပူၤ တၢ်ဂုာ်န့ၢ်ဆူၣ်လီၢ်လး တၢ်ဂုာ်န့ၢ်ဆူၣ်ဝဲဒၣ်လီၢ်လးကျဲ လီၢ်လးအကျိၤအကျဲဒီးလီၢ်လး ဒီးခိၣ်နၢ်အလီၢ်သ့ၣ်တဖၣ် မူဒါတနီၤဘၣ်တၢ်ဆီတလဲ တၢ်ကစီၣ်ဟးထီၣ်ဝဲန့ၣ် သုးမီၤစိရိၤတကပၤ အဲၣ်ဒိးဝဲဒၣ်လၢ KNU KNLA တၢ်ကရၢကရိအံၤ ကဘၣ်ဟးဂီၤပြံပြါလီၤပှီၢ်ဝဲအဂီၢ် အဝဲသ့ၣ်အိၣ်ဒီးတၢ်တိာ်လိၤလိၤဝံၤဒီး ထုးထီၣ်ဘိးဘၣ်ရၤလီၤဝဲတၢ်ကစီၣ်ကမူၤကမၣ်သ့ၣ်တဖၣ်အံၤန့ၣ်လီၤ. အိၣ်ဝဲန့ၣ်လီၤ. တဲဝဲဒၣ် KNU ပှၤကတိၤတၢ်ပၢ ပဒိၣ်စီၤကျၢၤစ့စံးဝဲဒ်အံၤလီၤ. KNU KNLA တၢ်ကရၢကရိအပူၤ တၢ်ဂုာ် ဖဲလံာ်ဘိးဘၣ်ရၤလီၤတဘ့ၣ်န့ၣ်မးနီၤ ဖဲ KNU KNLA တၢ်ကရၢကရိအပူၤ တၢ်ဂုာ်န့ၢ်လီၢ်လးအကျိၤအကျဲတဖၣ် ကဲထီၣ်သးဂုာ်န့ၢ်ဆူၣ်လိာ်သးလီၢ်လး ကဲထီၣ်ဝံၤ ခီပညီန့ၣ် ယၤဒူလူၣ် အချိန်မးနီၤ ဖြစ်ပွားခဲ့တဲ့ အနောက်မးနီၤ တဖၣ်ကဲထီၣ်သးဝံၤအလီၢ်ခံ KNLA သုးရိၣ်မဲခိၣ်ကျၢၢ် စီၤကၠီၤနံၤ ဘၣ်တၢ်ပတုာ်ကွံာ်ဝဲအလီၢ်လၤမူဒါဒီး ဘၣ်တၢ်ဆီတလဲက့ၤအလီၢ်ဒီး တကးဒံးဘၣ် KNU ကရၢခိၣ်လီၢ်လံၤမူတူစ့ဖိစ့ၢ်ကီး လၢ KNU တၢ်ဟ့ၣ်ကူၣ်ဟ့ၣ်ဖး သနၢၣ်အကျိၤအကျဲစ့ၢ်ကီး ဘၣ်တၢ်ထုးထီၣ်က့ၤအီၤလၢမူဒါပူၤစ့ၢ်ကီးလီၤ. တၢ်ကစီၣ်ဒ်အံၤတဖၣ်ဟးထီၣ်ဝဲအဖီခိၣ်နီၤ သုးမီၤစိရိၤ ဝါဒဖြန့် Telegram တၢ်ကစီၣ်တနီၤ ဖဲလါယူၤလံ 3 သီ 2024 နံၣ်န့ၣ် ဟးကွဲးလီၤဝဲဒီးရၤလီၤဝဲဒၣ်သကုၤဆးဒးန့ၣ်လီၤ. ဘၣ်ဃးဒီးတၢ်ကစီၣ်လၢ သုးမီၤစိရိၤဟးရၤလီၤဝဲကမူၤကမၣ်တဖၣ်အံၤ သုးမီၤစိရိၤတကပၤလိၣ်ဘၣ်ဝဲဒၣ်လၢ KNU ဒီး KNLA ကလီၤပှီၢ်ပြံပြါဝဲ ဒီးအိၣ်ဝဲဒီးတၢ်ရဲၣ်တၢ်ကျဲၤ လၢဒုးအိၣ်ထီၣ်ဝဲတၢ်ကစီၣ်လၢအကမူၤကမၣ်တဖၣ် ကမူၤကမၣ်တဖၣ်အံၤအဂ့ၢ်န့ၣ် ဒီး KNU ပှၤကတိၤတၢ်ပၢပဒိၣ်စီၤကျၢၤစ့စံးဝဲလီၤ. တၢ်ဂ့ၢ်တဖၣ်အံၤ မ့ၢ်ဝဲတၢ်ကစီၣ်လၢအကမၣ်လီၤ. လၢသုးမီၤစိရိၤအတၢ်ကစီၣ် သုးမီၤစိရိၤအတၢ်ကစီၣ် ကမူၤကမၣ်တဖၣ်အဖီခိၣ် ခိၣ်နၢ်လၢအမံၤပၣ်ဃုာ်တဖၣ် ဘၣ်တၢ်က့ၤကွၢ်က့ၤအီၤဒီး ခိၣ်နၢ်တဖၣ်ဒၣ်လဲာ်တသ့ၣ်ညါထွဲတၢ်ဂ့ၢ်အံၤနီတမံၤဘၣ်. တၢ်ကစီၣ်ဟးထီၣ်ဒ်အံၤအဖီခိၣ် ပကစၢ်တၢ် မ့ၢ်ဝဲနီၤ ပကစၢ်တၢ်မၤ ပကဘၣ်မၤအီၤအဆၢကတီၢ်လီၤ တဲဝဲဒၣ်မးနီၤ. KNU ခိၣ်နၢ်ဒိၣ်ထီတဖၣ် ပာ်ပနီၣ်ဝဲလၢတၢ်ခးပနီၣ် ဒီးအဝဲသ့ၣ်ခီပညီန့ၣ် KNU ထိပ်ပိုင်းခေါင်းဆောင်ကို သူတို့က ပစ်မှတ်သတ်မှတ်ထားပါနော် ဒုၣ်ဒါပာ်ပနီၣ်ဝဲလၢကခးဝဲဒၣ်လၢ ခီပညီတၢ်ဒုးတၢ်ခးပနီၣ်န့ၣ် ကခးဒၣ်လၢကျဲကလုာ်ကလုာ်ဒ်မးနီၤ. အဖီခိၣ်န့ၣ် အဝဲသ့ၣ်ဃုဂဲၤရဲၣ်ကျဲၤဝဲဒၣ်လၢ ဘၣ်တၢ်ထုးထီၣ်ဝဲတၢ်ကစီၣ်လၢကမၣ်တဖၣ်အဂ့ၢ်အံၤ အဝဲသ့ၣ် တီၢ်ဝဲဒၣ်လၢ KNU KNLA တၢ်မၤခဲအံၤ ကဘၣ်တၢ်ထံၣ်ကမၣ်အီၤဒီး ကလီၤပှီၢ်ပြံပြါအဂီၢ်လီၤ. ပထံၣ်ဃုာ်ဒ်န့ၣ် အိၣ်ဝဲဒၣ်အဂီၢ်န့ၣ် ပဒိၣ်စီၤကျဲးစ့စံးဝဲလီၤ. ခီပညီမီၤစိရိၤန့ၣ် ဟူးဂဲၤဝဲဒ်န့ၣ် တကးဒံးဘၣ်နီၤ သုးမီၤစိရိၤတကပၤနီၤ ဟးရၤလီၤဝဲတၢ်ကစီၣ်ကမူၤကမၣ်တဖၣ်ဆူပှၤထံဖိကီၢ်ဖိပှၤဂီၢ်မုၢ်အကျါဒီဒူၣ်ဒီထၢစ့ၢ်ကီးလီၤ. ထီဘိန့ၣ်မၤဝဲဒ်န့ၣ်လီၤ. လၢတၢ်ကစီၣ်ကမူၤကမၣ်အဖီခိၣ်နီၤ ကဲထီၣ်ဝဲအဝဲသ့ၣ်တၢ်ဂံၢ်တၢ်ဘါ တၢ်ဘျုးတၢ်ဖှိၣ်သ့ၣ်တဖၣ်အဃိ ဃုဝဲဒၣ်ခၢၣ်စးသ့ၣ်တဖၣ်လၢဘိးဘၣ်ရၤလီၤတၢ်အိၣ်ဝဲဒၣ်စ့ၢ်ကီးဒီးဒ်န့ၣ်လီၤ. တဒၣ် စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ထံကီၢ်ဒီတဘ့ၣ် ပှၤလၢတတူၢ်လိာ်မီၤစိရိၤတၢ်ပၢတၢ်ပြးဘၣ်တဖၣ် ပှၤကမျၢၢ်တဖၣ် အိၣ်ထီၣ်ဝဲလၢတၢ်ပၢၢ်ဆၢတၢ်ထီဒါက့ၤသုးမီၤစိရိၤအဂ့ၢ်န့ၣ် ဟဲနုာ်လီၤဝဲဆူ KNU တၢ်ပၢဟီၣ်ကဝီၤပူၤအါအါဂီၢ်ဂီၢ် ဟဲနုာ်လီၤမၤတၢ်လၢတၢ်ပၢၢ်ဆၢပူၤအဃိ ဒ် KNU တကပၤ မ့ၢ်ကရၢလၢအထီဒါပှၤ သူစၢ်စုဆူၣ်ခီၣ်တကးသုးမီၤစိရိၤစ့ၢ်ကီးအဃိ ပဒိၣ်မ့ၢ်ပဒိၣ်တဖုအဃိ တၢ်ကရၢကရိဟူးဂဲၤဝဲလၢတၢ်ပၢၢ်ဆၢထီဒါအဖီခိၣ်အံၤ ဒ်သိးထံဖိကီၢ်ဖိတၢ်ထံၣ်ကမၣ်ကအိၣ်ထီၣ်အဂီၢ်မ့ၢ်ဂ့ၤ အဝဲသ့ၣ်ထုးထီၣ်ဝဲတၢ်ကစီၣ်လၢကမူၤကမၣ်တဖၣ်လီၤ. တၢ်ကစီၣ် အတူး တၢ်ကစီၣ်ကမၣ်တဖၣ် သုးမီၤစိရိၤတဖၣ်မၤအါထီၣ်ဝဲအကျိၤအကျဲဒီး တၢ်ဃိထံက့ၤ ဘၣ်ဃးလၢ အဝဲကိးဒၣ် Jet Platform တဖၣ်န့ၣ်မ့ၢ်နီၤ Jet Platform အဖီခိၣ်န့ၣ် အါတက့ၢ်တၢ်ထံၣ်ဝဲလၢတၢ်ကစီၣ်ကွဲးလီၤအသးနီၤ တွံၢ်လီၤအသးအဖီခိၣ်န့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. လၢတၢ်ဃိထံကွၢ်ကဒါက့ၤ platform သ့ၣ်တဖၣ်တခါဒီးတခါအဖီခိၣ်စ့ၢ်ကီးန့ၣ် တၢ်ဘျးစဲအါတက့ၢ်အိၣ်ဝဲဒ်သိး KNU KNLA ခိၣ်နၢ်တဖၣ်ဘၣ်တၢ်ဆီတလဲဝဲအလီၢ် အကျဲမူဒါတၢ်ဖံးတၢ်မၤ ဟးကွဲးလီၤဝဲတၢ်ကစီၣ်ကမၣ်တဖၣ်အိၣ်ဘျးစဲအသးအါမးန့ၣ်လီၤ. ပှၤလၢအနုာ်လီၤဘျးစဲပၣ်ဃုာ်ဝဲဒီးသုးမီၤစိရိၤ Telegram အတၢ်ကစီၣ်တၢ်ဘျးစဲတၢ်ဘျးလီၤရၤလီၤဒ်အံၤန့ၣ် ဒီးပှၤလၢတဃိထံတၢ်လၢလီၤတံၢ်ဘၣ်သ့ၣ်တဖၣ်ဒီး အဝဲသ့ၣ်ကတိၤဖဲအသးစ့ၢ်ကီးအိၣ်ဝဲဒၣ်လၢ Telegram အပူၤန့ၣ် အဂၤလၢကလးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တၢ်ကွဲးလီၤဝဲဒၣ်န့ၣ်မ့ၢ်နီၤ. ဆၢကတီၢ်ခဲအံၤ တကပၤသုးမီၤစိရိၤတဖၣ်နီၤ လူၤပံးဝဲ VIP ပှၤမ့ၢ်သူ VIP သုသ့ၣ်ညါလီၤမ့ၢ်ဧါ phone အပူၤန့ၣ်မ့ၢ်နီၤ ပှၤမ့ၢ်သူဝဲဒၣ်မ့ၢ်ထံၣ်ဝဲန့ၣ် ကဖီၣ်ဝဲ ဒီးဟံးန့ၢ်ဝဲဂ့ၢ်ဝီအိၣ်ဝဲဒၣ်စ့ၢ်ကီးလီၤ. ဒ်န့ၣ်အသိးတၢ်ကစီၣ်လၢအဟးထီၣ်လၢအမ့ၢ်အတီ ဒ်သိးပှၤဟံးတၢ်ကစီၣ်လၢဘိးဘၣ်ရၤလီၤလၢတၢ်မ့ၢ်တၢ်တီသ့ၣ်တဖၣ် ဒီးဘိးဘၣ်ရၤလီၤက့ၤဆူကမျၢၢ်သ့ၣ်တဖၣ်အအိၣ်န့ၣ် အဝဲသ့ၣ်လူၤမၤဟးဂီၤဝဲန့ၣ်လီၤ. တၢ်ဂ့ၢ်အံၤ ပှၤဟံးတၢ်ကစီၣ်တနီၤစံးဝဲလီၤ. ခီပညီန့ၣ် လူၤမၤဆၢတဲာ်ဝဲနီၤ ဒ်သိးပှၤကွၢ်တၢ်ကစီၣ်သုတန့ၢ်တဂ့ၤ ဒီး VIP သ့ၣ်တဖၣ်ဒီးပှၤသ့ၣ်တနၢ်ပၢၢ် ခီပညီန့ၣ် အဝဲဂဲၤဝဲ သတင်းအမှောင်ချ မ့ၢ်နီၤ အဝဲဖၠၣ်လါတခါမ့ၢ်နီၤ ဒ်သိးလၢ ပှၤတထံၣ်တဂ့ၤအဂီၢ်န့ၣ် အဝဲသ့ၣ်ဂဲၤဝဲနီၤ မီၤစိရိၤန့ၣ် ဂဲၤလီၤဘံၣ်လီၤဘၢဝဲလီၤ. သုးမီၤစိရိၤတကပၤနီၤ ဘၣ်ဃးဒီးတၢ်ကစီၣ်လၢ ဘျးစဲအသးဒီး KNU တဖၣ်အတၢ်ဂ့ၢ်လၢ အဝဲ ကမူၤကမၣ်တၢ်ကစီၣ်တဖၣ်အံၤအဖီခိၣ် ဆၢကတီၢ်ခဲအံၤ မ့ၢ်တၢ်ဆၢကတီၢ်လၢ ဒုးယၤထံရူၢ်ကီၢ်သဲးတၢ်ဂဲၤလိာ်အကတီၢ်အဃိ ဒ်သိး KNU ဒီးထံဖိကီၢ်ဖိ သုးတဖၣ်တၢ်နၢ်ပၢၢ်လိာ်သး ကဟးဂီၤအဂီၢ် တၢ်ထံၣ်လိာ်ကမၣ်လိာ်သးကအါထီၣ်အဂီၢ်န့ၣ် မီၤစိရိၤဟူးဂဲၤဝဲဒၣ်လၢ ကျဲအဘိဘိန့ၣ် ဖဲန့ၣ်စ့ၢ်ကီး အဝဲ KNU ပှၤကတိၤတၢ်လၢအမ့ၢ်ဝဲ ပဒိၣ်တီနံၤနာ်က့စံးဘၣ်ဝဲဒၣ် အခ့သ့ၣ်အတၢ်ကစီၣ်စ့ၢ်ကီးန့ၣ်လီၤ. တၢ်တခါန့ၣ်ဒုးပနၢ်ပၢၢ်သ့လဲၣ်မ့ၢ်နီၤ တၢ်လၢတၢ်ဂ့ၢ်တၢ်ကျိၤန့ၣ် အဝဲအ page တခါန့ၣ် ဟးထီၣ်ခါန့ၣ် ပှၤဆှၢန့ၢ်ယၤဒီဒူၣ်ညါ သနာ်က့ယကွၢ်န့ၣ် တၢ်ကစီၣ်န့ၣ် အဝဲမ့ၢ်ဟးထီၣ်လၢအမ့ၢ်အတီန့ၣ် အဝဲကဘၣ်ဟဲဆိဝဲဒၣ် ခီပညီတၢ်ဂ့ၢ်လၢဘၣ်ဃးဝဲဒၣ်လၢ KNU ဒီးကဘၣ်ဟဲဝဲဆိဝဲလၢ KNU အ page နီၤ တၢ်ဂ့ၢ်လၢအမ့ၢ်ဘၣ်ဃးဝဲဒၣ်ဒီးကရၢတကရၢကရၢန့ၣ် ကဘၣ်ဟဲဆိလၢကရၢတကရၢအတၢ်အိၣ်သးဝံၤမးဒီး အဝဲန့ၣ်ကမ့ၢ်တၢ်ကစီၣ်လီၤတံၢ် တမ့ၢ်တၢ်ကစီၣ်လီၤတံၢ် ဖဲန့ၣ်အခါန့ၣ် ယကွၢ်န့ၣ် ဟးထီၣ်လၢ page Telegram န့ၣ် ဒီဒူၣ်လီၤကွဲးလီၤဝဲမံမံလီၤဒီဒူၣ်န့ၣ် ပှၤတနီၤနီၤဒုးဆၢဒီးယသ့စ့ပၠးနီၤ တၢ်ဂ့ၢ်တမ့ၢ်လီၤတံၢ်ဘၣ်န့ၣ် ပတဲယၤဘၣ်လီၤမ့ၢ်နီၤ မ့မ့ၢ်လီၤတံၢ်န့ၣ် ပတဲလီၤတံၢ်လီၤနီၤ မ့တမ့ၢ်လီၤတံၢ် ပတတဲလီၤတံၢ်ဘၣ် အခီပညီန့ၣ် တၢ်လၢတၢ်ကစီၣ်န့ၣ် အဝဲ တၢ်လၢနဟံးနမၤတၢ်ကစီၣ်န့ၣ် နကဘၣ်ရၤလီၤဆူပှၤအဂၤမဲာ်ညါ ဒီးပှၤလၢကကနၣ်တၢ်အဂီၢ်န့ၣ် တမ့ၢ်လၢပကဘၣ်အိၣ်ဘံၣ်အိၣ်ဘၢဝဲတၢ်ဂ့ၢ်တၢ်ကျိၤလၢအတတြီတတြၢ်ဘၣ်တမ့ၢ်ဘၣ်. ခီပညီတၢ်ဂ့ၢ်တၢ်ကျိၤကဘၣ်မ့ၢ်လၢအမ့ၢ်မ့ၢ်အမ့ၢ်တီဒီး ပရၤလီၤတၢ်ခွဲးတၢ်ယာ်အိၣ်လီၤမ့ၢ်နီၤ. တမ့ၢ်တတီဘၣ်ဒ်သိးလၢပှၤသူဝဲဒၣ် အဝဲဒုၣ်ဒါသ့ၣ်တဖၣ်သူဝဲစဲးကိးသ့ၣ်တဖၣ်လၢနမ့ၢ်တနၢ်ပၢၢ်ထွဲဒီး နမ့ၢ်က့ၤဘိးဘၣ်ရၤလီၤန့ၣ် ကကဲထီၣ်ဝဲတၢ်ဟးမုၢ်ဟးဂီၤအဂီၢ်န့ၣ် ဒုၣ်ဒါန့ၣ် အဝဲသူဝဲဒၣ်ပှၤသ့ၣ်တဖၣ်န့ၣ် ဘၣ်ပလီၢ်သးနီၤ. အဟဲဒီဒူၣ်လီၤ လၢယအိၣ်နၤအံၤဟဲလီၤ ဟဲလၢ Facebook ဟဲလၢ Facebook ဝဲယကွၢ်လီၤတဘျီတဘျီမ့ၢ်နီၤ. သနာ်က့နမ့ၢ်တနၢ်ပၢၢ်ထွဲမ့ၢ်ဘၣ်သးတဲတမှံတဲကၠီၤကျိာ်ဒီး နတဲသ့လီၤမ့ၢ် သနာ်က့န့ၣ် ကကဲထီၣ်တၢ်ဂ့ၢ်ကီဧါ ကကဲထီၣ်တၢ်ဘျုးတၢ်ဖှိၣ်န့ၣ် ပဘၣ်ဆိကမိၣ်ထံဒံးမ့ၢ်နီၤ. တၢ်တခါဒုန့ၣ် အဝဲမ့ၢ်ဒၣ်ဒုၣ်ဒါန့ၣ် အဝဲဂဲၤဝဲဒုးယၤတကပၤစ့ၢ်ကီးအဃိန့ၣ် တၢ်ကစီၣ်န့ၣ် ဟဲအမျိုးမျိုးလီၤ. ဟဲလၢတၢ်ကစီၣ်ဖးဒိၣ်ဒီး တၢ်ကစီၣ်န့ၣ် အဝဲမ့ၢ်တ update သးလၢတၢ်ကစီၣ်လၢအဒိၣ်ဒီး တၢ်ကစီၣ်တခါလၢအဟးထီၣ်န့ၣ် အါတက့ၢ်ယဲယမၤတၢ်ကစီၣ်န့ၣ် ယလူၤထိၣ် ယထိၣ်ကဒါဒီးတၢ်ကစီၣ်လၢအဒိၣ်သ့ၣ်တဖၣ် အပိာ်ထွဲလိာ်သးအလီၤပလိာ်သး မ့ၢ်တအိၣ်မျးကယၤ မ့ၢ်တအိၣ်ဘၣ်အီၤဒ်န့ၣ် ဝံၤလီၤဒ်န့ၣ် ဟးထီၣ်ခဲအံၤန့ၣ် ပတဘၣ်ယတရၤလီၤနၢ်ကၠိခဲအံၤစ့ၢ်ကီးဘၣ်. ဒီးဟံးဝဲတၢ်ဆၢကတီၢ်အါန့ၢ် အါတက့ၢ်လၢနၣ်ရံၣ် 10 ဒီး 5 နၣ်ရံၣ် ဝံၤမးဒီးပကွၢ်ဝဲဒၣ် update သးတၢ်ကစီၣ်ပိာ်ထွဲထီၣ်သးဟးတၢ်ကစီၣ်လီၤတံၢ်လံအဒိၣ်လံအီၤမ့ၢ်လံ. အဝဲန့ၣ် လၢပကညီတၢ်ကစီၣ်အကျါတနံၤနာ်က့လၢ အဒိၣ်ပာ်ဒီးရၤလီၤသးအံၤ လၢထံဂုၤကီၢ်ဂၤတၢ်ကစီၣ်တနံၤဒီး မ့မ့ၢ်ဒ်န့ၣ်န့ၣ်န့ၣ် ပက့ၤလွဲၢ်လီၤဝဲဒၣ်နီၤ ယက့ၤကျိးထံလီၤ. မ့မ့ၢ်လၢ ဟဲလၢပအိၣ်ကိးတၢ်ကစီၣ်ဘၣ်န့ၣ် အဝဲ ကျဲးဒီးဆဲးကွၢ်ဒီး Facebook background တၢ်ဘၣ်န့ၣ် တနီၤဟးလီၤတံၢ်ဝဲဒၣ်သီ မ့ၢ်မတၤဒီးအီၤတၢ်ဘၣ်န့ၣ် တၢ်အိၣ်သးတဂ့ၤဘၣ်နီၤ. အဝဲန့ၣ်ဒုး ဘၣ်ဘျီသးမ့ၢ်လီၤ. အဝဲလၢ Telegram အါတက့ၢ်ပယီၤ Telegram န့ၣ် ကွၢ်ကွၢ်ကွဲးကရီလဲၤလဲၤလီၤ. ကွဲးဝဲလၢအတၢ်ကွဲးလၢကစၢ်ဘၣ်သးကွဲးဝဲလီၤမ့ၢ်နီၤ. တၢ်ခါန့ၣ် ဒီဒူၣ်လီၤအိၣ်ဖဲန့ၣ်မ့ၢ်နီၤ. ဒီးခံခါတခါသၢခါတခါန့ၣ် ပကလဲၤကဒါဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါလံမ့ၢ်နီၤ. လွံၢ်ခါတခါ ပကလဲၤက့ၤဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး သုးမီၤစိရိၤအတၢ် ဟးမၤဟံးအီၣ်ကမျၢၢ်ဆၣ်ဖိကီၢ်ဖိအတၢ်ဂ့ၢ်တၢ်ကျိၤခါန့ၣ်ဒီး ပထံၣ်လၢကညီတၢ်ကစီၣ်န့ၣ်ရၤလီၤသးလံမ့ၢ်နီၤ. တၢ်ဂ့ၢ်အီၤဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. ပသ့ၣ်ညါဝဲဒၣ်လၢ အဝဲဒၣ်ကီးတရံးအဝ့ၢ်တကပၤနီၤ သဝီဖိအဆၣ်ဖိကီၢ်ဖိန့ၣ် သုးမီၤစိရိၤဟးမၤအီၣ်ဝဲဒၣ်ဖဲ ကစၢ်ဘၣ်သးအီၣ်ဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ် ကီးတရံးဝ့ၢ်အကပၤသဝီတဖၣ် သဝီဖိဆၣ်ဖိကီၢ်ဖိတဖၣ်လၢအအိၣ်တ့ၢ်တဖၣ်န့ၣ် သုးမီၤစိရိၤလူၤဖီၣ်ဝဲဒီးအီၣ်ဝဲဒၣ်ဒ်ကစၢ်ဘၣ်သးအီၣ်ဝဲအသိးန့ၣ်လီၤ. KNU ဒူပျၢ်ယၤကီၢ်ရ့ၣ်ကီးတရံးဝ့ၢ် ကီးတရံးကီၢ်ဆၣ်ကီးတရံးဝ့ၢ်ဒီးဝ့ၢ်ကပိာ်ကပၤလၢအအိၣ်ဘူးဒီးကီးတရံးဝ့ၢ်သ့ၣ်တဖၣ်န့ၣ် ပသ့ၣ်ညါဝဲဒၣ်လၢ သုးမီၤစိရိၤအသုးကျိၤလၢဟဲထီၣ်ဆီလီၤအသးတဖၣ် ပှၤကမျၢၢ်လၢအဃ့ၢ်တၢ်ဒုး ဟံၣ်ဃီအိၣ်တ့ၢ် ဆၣ်ဖိကီၢ်ဖိအိၣ်တ့ၢ်တဖၣ် အဝဲသ့ၣ်လူၤဖီၣ်အီၣ်ဝဲဒီးဖီၣ်အီၣ်ဝဲအီဝဲမၤဝဲအီၣ်ဝဲအီဝဲခးသံဝဲဒ်ဘၣ်သးမၤဝဲဒၣ်အသိးန့ၣ်လီၤ. ခီပညီန့ၣ် ကမျၢၢ်ဆၣ်ဖိကီၢ်ဖိလၢအိၣ်လီၤတဲာ်သ့ၣ်တဖၣ်မ့ၢ်နီၤ ပှၤကမျၢၢ်ဟီၣ်ကဝီၤဖိတဖၣ်စံးဝဲလီၤ. စးထီၣ်ဖဲတနံၤအံၤ နံၣ်ခီၣ်ထံးတၢ်ဒုးကဲထီၣ် တနံၣ်အံၤမ့ၢ်နီၤ နံၣ်ခီၣ်ထံးတၢ်ဒုးကဲထီၣ်ဒီး အဝဲ တ့ၢ်အခါ တုၤဆၢကတီၢ်ခဲအံၤ သဝီဖိတဖၣ်ဃ့ၢ်တၢ်ဒုး ပှၤဟီၣ်ကဝီၤဖိတဖၣ်က့ၤကဒါက့ၤဝဲဒၣ်လၢအဟီၣ်ကဝီၤအလီၢ်အကျဲ ဟံၣ်ဃီတဘူၣ်ဒံးဘၣ်အဃိဒီး အဝဲသ့ၣ် ဘုၣ်ဃာ်ဝဲဒၣ်ကျီၢ်ပနၢ်မဲာ်တဲးလဲးစီထိးသ့ၣ်တဖၣ်ဒီး ဆၣ်ဖိကီၢ်ဖိကလုာ်ကလုာ်ဒီး အဝဲသ့ၣ် အဝဲတဖၣ်အံၤန့ၣ် သုးမီၤစိရိၤဒီးအသိၣ်မှံၤသုးသ့ၣ်တဖၣ် လူၤဖီၣ်ခးသံအီၣ်ဝဲ ဒီးအီၣ်ဝဲဒ်ဘၣ်သးအီၣ်ဝဲအသိးလီၤ. ဒီးကိးဝဲဒၣ်လၢ အဝဲ ကၠီၤၡၣ်ကိ ကၠီၤၡၣ်ကိသဝီဖိတဂၤစံးဝဲဒၣ်ဒ်အံၤ, သုးမီၤစိရိၤတဖၣ်ပှၤသဝီဖိကျီၢ်ပနၢ်ထိးစီတဖၣ်ခးသံဝဲက့ၤတီၣ်ဝဲဒၣ်လၢကါပူၤဒီဒူၣ်လီၤ. ဒီးစးထီၣ်သီသီအခါန့ၣ် ဟးခးအီၣ်ဝဲဒၣ်ထိးဒီးစီတဖၣ်လီၤ. ယံာ်ထီၣ်ယံာ်ထီၣ်အီၣ်ဝဲဒၣ်လီၤတူာ်လၢာ်ထီၣ်လီၤဒုန့ၣ် တဲဝဲဒၣ် တအိၣ်လၢၤဘၣ်ဒီး ဆှါထီၣ် လူၤခးဝဲတၢ်ဆှါထီၣ်မး လူၤခးလီၤတူာ်တၢ်လီၤတူာ်အီၤလီၤန့ၣ် ခဲအံၤန့ၣ် လူၤအီၣ်ဝဲလၢပနၢ်ကျီၢ်သ့ၣ်တဖၣ်ပတီၢ်အိၣ်ဒီးလံန့ၣ်လီၤ. တဲဝဲဒၣ်ခးဝံၤတီၣ်ထီၣ်ဝဲလၢကါပူၤပှဲၤပှဲၤဒီး က့ၤတီဝဲဆူကီးတရံးအဝ့ၢ်ပူၤဒီးအသုးဝ့ၢ်ပူၤလၢတၢ်လီၢ်လၢ အသုးဆီလီၤသးသ့ၣ်တဖၣ်က့ၤအီၣ်အီသကိးဝဲဒၣ်ဒီးအသိၣ်မှံၤသုးပာ်ဖှိၣ်သ့ၣ်တဖၣ်န့ၣ်လီၤ. ဖဲလါအ့ဖြ့ၣ်အဆၢကတီၢ်န့ၣ် သုးမီၤစိရိၤတဖၣ်ဟဲက့ၤနုာ်လီၤ ဒီးအသုးဂံၢ်ဘါအါအါဂီၢ်ဂီၢ်ဝံၤ ဆီလီၤက့ၤအသးဖဲ ကယဲၢ်မ့ၢ်သဝီဖဲအဝဲသ့ၣ်ဟဲက့ၤတုၤဆီလီၤအသးန့ၢ်ဟီၣ်ကဝီၤသ့ၣ်တဖၣ် ဖဲကီးတရံးဝ့ၢ်သ့ၣ်တဖၣ်ဝံၤ အဝဲသ့ၣ်ဟးဟံး ပှၤတၢ်ဖိတၢ်လံၤလၢဟံၣ်ပူၤ ခးသံအီၣ်ပှၤဆၣ်ဖိကီၢ်ဖိဝံၤ ဒွဲၣ်ဃုာ်ဒီးပှၤဟံၣ်ပှၤဃီန့ၣ်လီၤ. ပှၤကိးနွဲသဝီဖိတဂၤစံးဝဲလီၤ. ဆၢကတီၢ်ခဲအံၤဒုး ကိးနွဲသဝီသီမ့ၢ်ဂ့ၤ, ကိးနွဲသဝီလီၢ်လံၤတကပၤမ့ၢ်ဂ့ၤ, ကိးနွဲ သုးမီၤစိရိၤဒွဲၣ်အူဝဲဒၣ်ဘူးကလၢာ်လံ. ပှၤသဝီဖိတနီၤဟဲက့ၤလူၤဖီၣ်က့ၤဆၣ်ဖိကီၢ်ဖိအလီၢ် လၢအိၣ်သဒၢအသးဒီးယံၤဒီးသုးမီၤစိရိၤအိၣ်အလီၢ်ဒီးက့ၤတွံၢ်ဝဲချုးတနီၤ, ဒီးဖဲနဟဲက့ၤဟံးဆၣ်ဖိကီၢ်ဖိအခါန့ၣ် အဝဲမ့ၢ်ထံၣ်နၤဒီးအဝဲလူၤခးသံနၤစ့ၢ်ကီးလီၤ. တဲဝဲဒၣ် လူၤခးသံနၤစ့ၢ်ကီးလီၤ. ဆၢကတီၢ်ခဲအံၤ ကီးတရံးဝ့ၢ်တကပၤသဝီတဖၣ် သဝီဖိစံးလီၢ်ပှဲၤလီၢ် တၢ်ဖံးအီၣ်မၤအီၣ်အလီၢ်သ့ၣ်တဖၣ် ခီဖျိကျိဖးဒိၣ်ဒုးယၤအိၣ်ဒံးဝဲအဃိ တၢ်ခးလီၤတၢ်ဒ်အဃိ သဝီဖိသ့ၣ်တဖၣ်က့ၤဖံးအီၣ်မၤအီၣ် က့ၤထူအီၣ်စံးထူအီၣ်ပှဲၤတသ့ဒံးဘၣ်ဒီး ကျိဖးဒိၣ်လီၤကိးမုၢ်နံၤဒဲးအဃိ က့ၤဝဲတဘူၣ်ဒံးဘၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ ဒီပုၢ်ဒီဝဲၢ် အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတဟါညါလၢတဲပၠးဝဲဒၣ်ဒီပုၢ်ဒီဝဲၢ်နီၤ တၢ်အိၣ်သးတကပၤပၤအဖီခိၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤ ပမ့ၢ်က့ၤကွၢ်ဒီး ပှၤလၢတစဲးဝဲ KNU ဘၣ်ဒီးအိၣ်, ပှၤလၢအစဲးဝဲဒီးအိၣ်, ပှၤလၢတစဲး KNLA ဘၣ်အိၣ်, KNLA အိၣ်လီၤ. တၢ်လၢပဘၣ်ကွၢ်တၢ်လၢအထီတပၤန့ၣ် ပကညီတၢ်ပၢၢ်ဆၢ တၢ်လီၤစၢၤလီၤသွဲၣ်ကဘၣ်အိၣ်လီၤ. မ့ၢ်တအိၣ်ဘၣ်န့ၣ် နကဟူးထီၣ်လၢအဂၤ နဟူးထီၣ်ကျဲတပၢၢ်နီတဖုဘၣ်. ခဲကဲတၢ်အိၣ်သးကံၢ်စီန့ၣ်ဖျါလီၤမ့ၢ်နီၤ. ခဲကဲတၢ်အိၣ်သးကံၢ်စီန့ၣ် ပှၤလၢဟူးဂဲၤဒုးယၤတြီဆၢတပၤန့ၣ် မ့ၢ်မတၤတဂၤလဲၣ်န့ၣ် ပှၤလၢအီၣ်မ့ၤဝီဝါတသးဆးဘၣ်သ့ၣ်ညါထွဲဝဲလီၤမ့ၢ်နီၤ. ဒီးကရၢလၢအဂၤသ့ၣ်တဖၣ်န့ၣ် အမၤတၢ်မနုၤလဲၣ်န့ၣ် ပှၤလၢအထံၣ်တၢ်တဖၣ်သ့ၣ်ညါထွဲစ့ၢ်ကီးလီၤ. အဃိသတးဒ်န့ၣ်အသိးစ့ၢ်ကီးလၢ KNU ကရၢခိၣ် တၢ်ကရၢကရိအကျါနာ်က့န့ၣ် ဒ်ကမျၢၢ်ထံၣ်ဝဲအသိးန့ၣ် အတကမၣ်ဘၣ်, အဘၣ်အိၣ်ဒီဒူၣ်စ့ၢ်ကီးလီၤ. ဘၣ်မနုၤအဃိလဲၣ်, ခိၣ်နၢ်သ့ၣ်တဖၣ်တနီၤန့ၣ် မၤတၢ်တဘၣ်ဘၣ် ပတဲလိၤလိၤတဲသ့လီၤ. မၤတၢ်လၢအနီၢ်ကစၢ်တၢ်ဘၣ်ဘျုးအဂီၢ်န့ၣ် အိၣ်ဒီဒူၣ်လီၤ. အလီၤတံၢ်လီၤဝဲန့ၣ် မျးကယၤပှဲၤပှဲၤမ့ၢ်နီၤ. သနာ်က့လၢအဝဲကရၢ ခီဖျိလၢပှၤသ့ၣ်တဖၣ်န့ၣ် အိၣ်လၢကရၢတဖျၢၣ်န့ၣ်အမံၤဒီး ဘၣ်ဒိဝဲကရၢအလၤကပီၤအိၣ်ဝဲစ့ၢ်ကီးမ့ၢ်နီၤ. ပ ပမ့ၢ်တဲလၢ KNU ဒီး ဘၣ်ဒိအံၤဝဲကရၢသ့ၣ်တဖၣ် ပှၤလၢဟ့ၣ်လီၤသးသမူလၢအပူၤကွံာ်နံၣ်သ့ၣ်တဖၣ်နံၣ်န့ၣ် တၢ်ကရၢကရိ ခီပညီန့ၣ် ပှၤလၢကဘၣ်သးမၤဟးဂီၤတၢ်ကရၢကရိအမံၤန့ၣ် အဝဲဒီးပကတဲလဲၣ် အိၣ်ဝဲဒၣ်လၢပှၤကညီအကျါန့ၣ် လၢတၢ်ကရၢကရိဝဲန့ၣ်အပူၤန့ၣ် အိၣ်လံအဃိတၢ်န့ၣ် မ့ၢ်တၢ်ဂ့ၢ်ကီဒိၣ်မးမ့ၢ်နီၤ. အခီပညီန့ၣ်မ့ၢ်နီၤ အဝဲတၢ်ခါန့ၣ်တၢ်ကီဒိၣ်မး အဃိတၢ်န့ၣ် အဝဲဒၣ်ပကတဲဒ်လဲၣ် အဝဲလၢ အဝဲပကတဲလဲၣ် လၢနအ့ၣ်ကျါန့ၣ်အိၣ်န့ၣ် တၢ်ဂ့ၢ်ကီဒိၣ်လၢမိၢ်ပှၢ်မ့ၢ်နီၤ. ခီပညီန့ၣ် အိၣ်လံအဃိန့ၣ် အဝဲန့ၣ် အဝဲတမ့ၢ်လၢကမၣ်ဘၣ်ကမၣ်လီၤ လၢ KNU အတၢ်ကရၢကရိကျါအခိၣ်အနၢ်ကျါန့ၣ် ပှၤလၢအမၤတၢ်လၢမီၤစိရိၤ ကဲဝဲမီၤစိရိၤအပှၤန့ၣ် အိၣ်လီၤတံၢ်လီၤ တကမၣ်ဘၣ်. အဝဲန့ၣ်ဒုးအသ့ၣ်ညါလီၤသးလီၤ ပတလိၣ်ကိးမံၤကိးသၣ်ဘၣ်. သနာ်က့ပှၤလၢဂုာ်ကျဲးစၢး ဟ့ၣ်လီၤသးဖျိဖျိဖျါဖျါ ဒီးမၤတၢ်တဲာ်တဲာ်ဖျုးဖျုးဒီးအိၣ်စ့ၢ်ကီး ဒ်သိးအတၢ်ကမၣ်ကပူၤအဂီၢ်ဒီး ဘၣ်မၤဖျါသးဒ်န့ၣ်န့ၣ် အိၣ်ဝဲစ့ၢ်ကီးလီၤ. မ့မ့ၢ်လၢကရၢအဂၤဒီးပတတဲလၢၤဘၣ် အဝဲန့ၣ်ဒုးနီၤ တဲနၤတၢ်တကရၢမးတဘၢဘၢလၢကရၢအဂၤန့ၣ် ယံာ်ဒီးအဝဲတဖၣ်န့ၣ် ယံာ်န့ၢ်ဆၢယံာ်ဒီးအဝဲတဖၣ်န့ၣ် ဘူးမးတဘူးဘၣ်အဝဲတဖၣ်န့ၣ်နီၤ အဝဲန့ၣ်ဒုးရှဲလီၤပတဲနီၤမ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤ ပဘၣ်စံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ်ဒီပုၢ်ဒီဝဲၢ် လၢအဟ့ၣ်လီၤသးသ့ၣ်တဖၣ်တဲာ်တဲာ်ဖျုးဖျုး ဒီးတၢ်အိၣ်တၢ်အဝဲသ့ၣ်တၢ်ဟူးတၢ်ဂဲၤဒီးထံဖိကီၢ်ဖိကမျၢၢ် လၢဘၣ်သုးလီၢ်သုးကျဲသ့ၣ်တဖၣ်နီၤ တၢ်တူၢ်ဆါတၢ်ဖှီၣ်တၢ်နးနီၤ ဒီးတၢ်ဟ့ၣ်လီၤသးစ့ၢ်ကီး ကမျၢၢ်စ့ၢ်ကီးန့ၣ် တၢ်ဟ့ၣ်လီၤသးလီၤ. ကမျၢၢ်မ့ၢ်တအိၣ်ဘၣ်န့ၣ် နဂဲၤဆၢထၢၣ်တန့ၢ်ဘၣ် တၢ်ကရၢကရိတဖုန့ၣ် ကမျၢၢ်မ့ၢ်တအိၣ်နလီၢ်ခံဘၣ်န့ၣ် နတၢ်ဟူးတၢ်ဂဲၤန့ၣ်ဂံၢ်ဘါတအိၣ်ဘၣ်. ကမျၢၢ်မ့ၢ်တအိၣ်ဘၣ်န့ၣ် တၢ်လၢသုးန့ၣ် အဘုဖီန့ၣ် မ့ၢ်ဒၣ်ကမျၢၢ် ဘုဖီလီၤမ့ၢ်နီၤ. ကမျၢၢ်မ့ၢ်တဒုးအီၣ်နၤဘၣ်န့ၣ် နဟူးနဂဲၤတန့ၢ်ဘၣ်. သုးစ့ၢ်ကီးန့ၣ် ဟဲကဲသးလၢကမျၢၢ်လီၤ. ခိၣ်နၢ်သ့ၣ်တဖၣ်န့ၣ် ကကဲထီၣ်ခိၣ်နၢ်န့ၣ် နကပၢနဆှၢန့ၣ် ကမျၢၢ်မ့ၢ်တဟ့ၣ်ဂံၢ်ဘါနၤဘၣ်န့ၣ် နတၢ်ခွဲးတၢ်ယာ်တအိၣ်စ့ၢ်ကီးဘၣ်. အဃိတၢ်န့ၣ် ဒ်လဲၣ်ဒ်လဲၣ်ဂ့ၤ ပှၤလၢမၤတၢ်လၢမ့ၢ်တီသ့ၣ်တဖၣ်န့ၣ် မုၢ်တနံၤ အဆၢကဖျါထီၣ်ဝဲ ဒီးကလဲၤဝဲဒၣ်လၢဂ့ၢ်ဝီန့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ကစီၣ်တၢ်အိၣ်သးသ့ၣ်တဖၣ်ဒုးမ့ၢ်လီၤ. ပဘၣ်ဟူးဘၣ်ဂဲၤ ပဟူးပဂဲၤ ပဟူးန့ၣ်ဘၣ်ပလီၢ်ပသးလီၤ. တၢ်လၢတဟဲမၤန့ၢ်ဝဲယဲန့ၣ်အိၣ်မ့ၢ်နီၤ. သနာ်က့န့ၣ် မ့မ့ၢ်ယဲဒၣ်ယကပာ်တၢ်ကစီၣ်န့ၣ် ယကၠီၣ်ထံသးယနၢ်လီၤနီၤ. အဝဲကလီကလးန့ၣ် ယတပာ်လီၤနါစိၤစ့ၢ်ကီးဘၣ်. သနာ်က့ဒီး အဝဲ တၢ်လၢအမ့ၢ်အတီသ့ၣ်တဖၣ်လၢတအိၣ်ဖျါသးလၢတၢ်ကစီၣ်ပူၤဘၣ် သနာ်က့န့ၣ် ပဃိထံအီၤအိၣ်ဒီး မ့ၢ်အိၣ်ဒီးကံၢ်အစီ အဝဲဒၣ် လီၤတံၢ်လီၤဆဲးအီၤဒ်န့ၣ် ပပာ်ဖျါထီၣ်အီၤသ့စ့ၢ်ကီးန့ၣ်လီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်စူၢ်လၢ်လၢ်ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.